ကဲအီၣ်လိာ်ကွဲဒီးစဲးကြီနီၤ, လၢမုၢ်ဂၤစီၤပၤမိၢ်ဟံၣ်လံ စီၤပၤ, ဒီဒူၣ်နီၤ, လံ မုၢ်ဂၤကၢ်တပှၢ်ဖးန့ၣ်, တၢ်ကိးအ့လံ, မိၢ်ဂံၢ်သၣ်, ပၢ်ဘိခိၣ်, စဲးကြီ, ဒ်သၣ်လံ တမၤကပီၤမ့ၢ်အိၣ်ဒီး မ့ၢ်ကဲကဖျါယၤ, လံဖါတံၢ်, အလီၤကွဲးစဲးကြီ, ဝဲတခါ ဝဲတခါ, ကဲဝဲနလံလါတမီၤဒီး, ကဲဖါတံၢ်လံလါတမီၤ, နီတဘျဲဒီးယလဲၣ်, ပပီအီၣ်လီၤခဲ နီတဘျဲလံ, ဘၣ်မၤလၢစီၤပၤအီၣ်နီၤ စီၤပၤအီၣ်ဒၣ်လံလါထ့ယဲၢ် လံဘံခိၣ်လၣ်, ဘံခိၣ်လၣ်, အန့ၣ်, ကဲဝဲနလံလါဒ်ဒီး မိၢ်ဂံၢ်သၣ်တဖျၢၣ်, ဒ်သၣ်တက့ၢ်, အဖးန့ၣ်လီၤဝဲ, ဒိၣ်ထီၣ်သီဒၣ်, ဝံၣ်မးကိးခွါ ပာ်တံၣ် ပာ်တံၣ်, လၢမုၢ်ဟါမး မုၢ်ဟါယၤဝဲတၢ်ကပီၤတဆံးအါဘၣ်, ကပၢၤပြိနီၤ မုၢ်ဟါလံမးန့ၣ် လၢ ဘံခိၣ်လၣ် ဖးန့ၣ်လီၤ, စံးဖးန့ၣ်, အီၣ်လံ, ဝဲထံဆးဝံၣ်မး. ကီစဲးကြီမး, မ့ၢ်လၢန့ၣ် အိၣ်ခိးဆိ အမံတၢ်လီၤ ဘၢဘၢဘၢ, တၢ်ကိၢ်ယဲနီၤ တၢ်ကိၢ်ယဲမး တၢ်ခုၣ်ထံချံချံဒီး မိၢ်သၣ်ဟဲဟဲကပၢၤပြိမိၢ်နီၤ, အန့ၣ်ဘၣ်အံၤ ပှၤဖါတံၢ်ယီၤ, ပှၤ အီၣ်ဒၣ် ပှၤပှၤကီၢ်ပယီၤတဲသီစံးနီၤ, မုၢ်အကၢ်ဒီးပှၤမ့ၢ်မုၢ်အီၣ်ခုးထံၣ်ယၤသ့ၣ်ညါဘၣ်, ခိၣ်လိတၢ်လံၤအါဒီး